အတၢ်တလီၢ်အိၣ်နီတဘျီလၢ မ့ၢ်ဒီးတၢ်စံၣ်ပျီ, ပှၤနီတဘျီလၢပၢ်, တယုၢ်တမံၤ, ပမ့ၢ်က့ၤဆူသးလၢ ပကၢ်ဟံၣ်အဃိ, ဘၣ်ဒီး သုဝဲတအိၣ်ဘူးဒီးမ့ၢ်အိၣ်က့ၤတဂၤ အိၣ်က့ၤဝဲတၢ်ဘၢၣ်စၢၤ ဝဲ ပုၢ်ဝဲၢ်အိၣ်လဲၤက့ၤသ့လၢ ပၢ်အိၣ်ဒီးက့ၤသ့လၢ န့ၣ်ပုၢ်ဝဲၢ်ဟဲက့ၤအိၣ်ကိးနၤ, အိၣ်က့ၤဝဲတၢ်ဘၢၣ်စၢၤ, ပုၢ်ဝဲၢ်ဟဲက့ၤ, ပုၢ်ဝဲၢ်ဟဲက့ၤအိၣ်ကိးဘၣ်တဘျီ, အမုာ်လီၤ, အမုာ် ပုၢ်ဝဲၢ်က့ၤဘျီဒီး ပုၢ်ဝဲၢ်မ့ၢ်က့ၤဒီး ပကွၢ်စၢဖံဘၣ်ဘၣ်ဃီ မ့မ့ၢ်တၢ်က့ၤလီၤ, တဲယံာ်ယံာ်ဟဲက့ၤဟီၣ်ဒီးနီၤ, ကဲ, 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 ဖဲတနံၤညါအံၤ ဘၣ်နီၢ်ကါတအိၣ်ဘၣ်နီၤ, ယလဲၤနီၢ်ကါအံၤလၢ လၢမဲၢ်ဖိကျိဒီး ဖိလံၤခဲတဘိအံၤ ကွၢ်သ့, နီၢ်နၢ်ကနၢ်, တုၤလၢဒၣ်လံက့ၤက့ၤ, အဝဲန့ၣ် ပလဲၤမဲၢ်ဖိကျိ, မဲၢ်ဖိက့ၤမီၤတၢ်ပာ်, က့ၤဝဲလဲၤကွၢ်လၢထံကျိပူၤ လဲၤလၢထံကျိပူၤ ပှၤဒ်ပမဲာ်ဒ်ဘျီဘၣ်နီၤ, ပမဲာ်ဒ်ပှၤလဲၤဖဲလဲၣ်ဒ်, မ့ၢ်လီၤတဲာ်ကျိညါနီၤ, လၢကိး ကဲ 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 ခဲအံၤန့ၣ် ပဟးလၢထံကျိပူၤနီၤ, ကဲ ကဲ ဟးထံၣ်လီၤ, နထၢၣ်အိၣ်တၢ်ဖဲယကလီၤဃာ်ခါ, နကွၢ်ဝဲနံၤသီၣ်ခီၣ်ကၠိၣ် ဟီၣ်သီၣ်ကၠိၣ်, အဘၣ်လဲၣ်နဲ, ခိၣ်ပသးခံဘၣ်ထံဝံၤက့ၤသ့ၣ်ညါ, ပဒွးဘၣ်, ကၢ်ကၢ်ကၢ် ဟဲဟးလၢထံကျိ, Let's go, off road, off road. နတဂၤအံၤ, မၤအိၣ်နၤတဘၣ်ယိၣ်ဧါ, ကဲ ကဲ, ထံကျိဘိနအီၣ်န့ၢ်လီၤ, နအီၣ်န့ၢ်လီၤထံကျိဘိ, လဲၤလၢထးဒီး လဲၤတကါန့ၣ်ဒီး, ကဲ ကဲ, ထံအံၤ တဲနၤဟဲကၠီၤဘၣ်, အံၤဖိပြဲၢ်ဖိ, အံၤဖိပြဲၢ်ဖိယါလံ, အီၣ်ဒၣ်ဝဲဝံၤမးဟးဝဲဒၣ်, ကဲ ကဲ, ဟဲအီၣ်တၢ်လၢထံကျိနံၤ, ဟဲအီၣ်လံ, ကဲကွၢ်လၢဘျး, ကွၢ်လၢနၤတဂၤအံၤ ယနီၢ်ကါဒီး ယနၢ်ဟူ, ကၠိဖိငဲ, မ့ၢ်ကလဲၣ်, ပဟဲလၢထံကျိပူၤနီၤ, ပဟဲလၢထံကျိပူၤမး, ထံကျိဘိမုာ်မး, ပဟဲလၢမဲၢ်ပိာ်ကျိနီၤ, ဟးလၢထံကျိပူၤလၢမဲၢ်ပိာ်ကျိ, ထံကျိအဒ်အီၣ်န့ၣ်, ယသ့ၣ်ဟဲအီၣ်မ့ၤလၢ အဝဲမဲၢ်ပိာ်ကျိနီၤ မဲၢ်ပိာ်ကျိ, ဟဲနီၣ်ကျဲတဘိဒီးမ့ၢ်တၢ်, မ့ၢ်န့ၣ်ကျဲပှၤနီၢ်နီၢ်မးမး ဟီၣ်ခိၣ်ခုၣ်အနံၤညါဘၣ်လၢကါဟဲဧါ, လဲၤထီၣ်ဃုဝဲဒၣ်ဟဲကိးလၢထးခီဟးဒဲး, နီၢ်သ့ၣ်ဒိးမတၤသ့ၣ်ဒိး, ပျီမး အီၣ်လံ, ဟးဆ့ၣ်နီၤအီၣ်ဒၣ်လၢ, ကဲထဲပှၤပၢ်တဲအမံၤမံၤ, Want to say something? You want to say something? Very nice. Very nice. လၢထံကျိပူၤနီၤ, ဟဲဃုဝဲဒၣ်, ဟးထီၣ်လီၤ, တၢ်လၢန့ၣ်ပှၤဆါတၢ်ဃီ ပှၤဒဲးဖျၢၣ်န့ၣ်, မ့ၢ် အဆါအီၣ်ယံာ်နၤလဲၣ်နီၤ, ဖိဒါမၤစၢၤလီၤ, နဒိးကါမုာ်ယါ, ကါကျဲဖိတဂၤတၢ်နီၤ, အနီၢ်သံကါဆူၣ်တၢ်မးလၢန့ၣ်, ဟဲဖျိဝဲတၢ်ကတံာ်ကတူာ် ယဝဲၢ်ကၠီမး ယဝဲၢ်ကၠီ, လဲၤလံအဝဲန့ၣ် အဟဲဒိးကါဒီးယၤ, ပကလဲၤဟးလိာ်ကွဲထံကျိဖိဒါအီၣ်လုၢ်ထံအံၤ နမ့ၢ်ယူၤညၣ်ဝဲအံၤ, ညၣ်အိၣ်, ဘၣ်မၤတမဲာ်ဒီးမး, Yeah, there's fish here, man. ညၣ်အိၣ်နီၤအံၤ. ကါလဲၤထီၣ်တုၤလၢနညါန့ၣ်, ကါထီၣ်ထံကျိဖးယံာ်ဝဲ, ဝဲဒၣ်ဒိးတၢ်လၢ်လံ, ညါဖိလံၤ, အလံၤဖိတဂီၢ်, အဃုဝဲတၢ်ဒိးလံ လဲၤဃုနၤဒိးလီၤ, ဖဲန့ၣ်နိၣ်ဒိး, နဃုဝဲလၢစံာ်ပူၤတၢ်ဃးတပီက့ၤဧါန့ၣ်, နိၣ်ဒိး နိၣ်ဒိး ကဲ, တနံၤညါပဟးလိာ်ကွဲလၢ မ့ၣ်ပိၢ်ကျိနီၤ ခုၣ်လၢ် ခုၣ်လၢ်, ဒ်အခုၣ်လၢ်ယၤအံၤလၢအံၤ, ခုၣ်လၢ်လဲၤဃုဝဲတကိးကးတၢ် တကိးကးတၢ်လၢအံၤ, လၢတကိးကးတၢ်, ယဖိဒိၣ်မုၣ်ဃုနၤလီၤ, ကွၢ်တၢ်ကွၢ်တၢ်ဘျီအံၤ, Oh my goodness, သ့ၣ်ဖိဝၣ်ဖိနီၣ်ဘၣ်လၢဟံၣ်လၢဃီဒီး ဟးလၢဟဲဟးတၢ်အံၤ, ဟးလၢထံခိၣ်နိကျါယါမုာ်ဒီး မ့ၢ်ဟးဒ့အတၢ်ဒိးတၢ်လၢ် လၢနယၤထူၣ်ယၤဘျီမဒီဒူၣ်ဧၢ, တၢ်အံၤ, အတလဲၤအိၣ်လၢကီၢ်ချၢ ပၠ့ပၢ်တၢ်ကုာ်ဒီး သးနီၣ်ဘၣ်လၢသးဒူသးတဝီ ဝဲလဲၤဟးလၢ, ပှၤဒူၣ်လဲၤဟံးအီၣ်ထံဘၣ်လီၤ ထံလၢဘိမး, အဘၣ်အိၣ်ဖဲန့ၣ်ကျါန့ၣ်လီၤ, အိၣ်ကျါဟံးအီၣ်ထံဘၣ်, ယကဒိးနၤအံၤလဲၣ်, မၤမၤခဲ, နမ့ၢ်ဟးတၢ်နဟးယကဒိးန့ၢ်နဂီၢ်, အအံၤလံၤခံဂၤအံၤ နီၢ်သ့ဘျ့ခံဂၤလၢ်လၢ်ပှၢ်, အဒီပုၢ်ဝဲၢ်တဲဒၣ်တမံၤ ကွၢ်တဲဒၣ်တမံၤန့ၣ် နၢ်မးဟူလၢၤဘၣ်. လဲၤလဲၤလဲၤနီၤ, ယကက့ၤဟံးကါယခဲနၢ်နီၤလၢယဲ လၢကွဲ, ဒိးန့ၢ်တၢ်ဂီၤဘ့ၣ်, ယဒိးနၤ, နတၢ်လဲၤဃုခးညၣ်ကွၢ်နၤ နခးညၣ်ဧါ, မၤတမဲာ်ဒီး, ဟဲလီၤမဲာ်ဒီး, ဟဲလီၤမဲာ်ဒီး, ယတၢ်မိၣ်ဒုးကွၢ်သးယဖိဒိၣ် ဟးဃုခး, နအိၣ်လၢသ့ၣ်ဝါဒၢး, သ့ၣ်ဝါဒၢးနီၤ, ဟဲဃု, ဟဲဃုတၢ်, ကွၢ်ကွၢ်နမ့ၢ်ဃု မ့ၢ်ခးခးကွၢ်, ပကွၢ်စးကွၢ်လံ ကဒိးန့ၢ်တၢ်ဂီၤ, မ့ၢ်ဧါ, ဒီးကွၢ်လၢကွၢ်ကွၢ်ကွၢ်လၢကလဲၤဒိးန့ၢ်, ဟါ, အိၣ်လၢန့ၣ် လဲၤအိၣ်လၢကီၢ်ချၢက့ၤဟး, ဟးဂီၤဖိသၣ်ဃိန့ၣ်, အဖိသၣ်ဒိးထံၣ်ဝဲလၢယိၤအီၣ်ညၣ်နၤသ့ၣ်န့ၣ်မး, မၤပျးဝဲတကွဲးခံကွဲး, ဖိဒၣ်, လၢယၤဝဲအမဲာ်ဒီးပာ်, အကခးအီၣ်ညၣ်, ကခးအီၣ်ညၣ်ဝဲလဲၤကွၢ်စးဝါ, နမဲာ်ဒီးပာ်ကိးဂၤနီၤ, နဟဲဃုအီၣ်မးမးလၢ်, ဟဲက့ၤမီကိးယၤ, နဟဲက့ၤ, နလဲၤကဲသုးအီၤ, နအိၣ်သ့ၣ်ဝါဒၢးနၤဒဲး, ကဲစးဝါကွၢ်တကွဲး လဲၤကွၢ်စးဝါဘျါ ယကွၢ်စးဝါက့ၤလၢနီၤ, မၤဘၣ်လၢ တဘၣ်ဒီး ညၣ်အိၣ်နီတဘ့ၣ်ဘၣ်, ဝဲ 90, 90, စီၤထၣ်ဒီး စီၤထၣ်ဝဲနီၤ, ဟဲက့ၤကွၢ်ဘံ, အပျီၢ်လီၤ, ယသ့ၣ်ညါလီၤတၢ်လီၢ်, ဘၣ်လဲၤထီၣ်မ့ၢ်ယံာ်ယဲနီၤ, တၢ်ဘျုးနီၤ, တၢ်ဘျုး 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 တၢ်ဘျုး, ထံကျိဖိညၣ်အိၣ်နီၢ်ဖိဝဲ, ထံပူဝဲ, nothing, တၢ်ဝါကိး, တၢ်လီၢ်မီဟံးန့ၢ်ပှၤတဂၤန့ၣ်, အဝဲမဲာ်ဒီး, အနီၢ်နီၢ်တၢ်လီၢ်အံၤမၤန့ၢ်ဘၣ်မး, အကဲပှၤမၤနီၣ်ဃာ်ဝဲတဂၤန့ၣ်ဧါ, အခီပညီတၢ်လီၢ်ဘၣ်ဟဲမၤသးတၢ်တဂ့ၤ အဲၣ်ဒိးတဲယဲန့ၣ်, ယတၢ်မနီၣ်, ကဲဆံးပှၤညီလၢညါဝဲမၤနီၣ်လီၤတၢ်ယပပာ်ကဲလီၤန့ၣ်, ယဲဒ်ယလဲၤယံၤတၢ်ကိး မ့ၢ်န့ၢ်က့ဘၣ်, ယထံဖိကျိအဝဲတၢ်ဃာ်ဝဲ, ယဖိဒါတၢ်ဟးန့ၣ်, ပှၤကူးဝဲလၢထံဖိကွ့မး, နမ့ၢ်ဘၣ်ကူးန့ၣ် ဒံးဒိၣ်လီၤ, တဲယၤဝဲဘျါ Say if you have a cut, just အသွံၣ် နကျီဘၣ်သွံၣ်လီၤန့ၣ် နဘၣ်လီၤတုၤလီၤဝဲဘိၣ်တံၢ်ဧါ. Yeah, if you're bleeding like that, yeah, can put He say you rub the leaf like this on the spot. And it heal. Lots of medicine out here. Yeah, lot of medicine here. See? လဲၤဟးလၢထံကျိပူၤနီၤ, လဲၤဟးလၢထံကျိပူၤ, အနီၢ်ပျီၢ်ဂ့ၤကါ, အနီၢ်ပျီၢ်ဂ့ၤဖိဒံဖိသၣ်ကါလၢတၢ်တြီၤပူၤ, ကါဒုးဂ့ၤမး ဟးအံၤ, ဒီးအိၣ်လၢဖဲလိပှၤတၢ်လိၤဧါန့ၣ်, ဖဲလိနီၤဖိဒါ. ကိးကိးရၣ်န့ၣ်, ပှၤတၢ်နံၤလီၤသးအါယၤဒီး နမိၢ်အနံၤလီၤနၤဒီး, အတၢ်နံၤလီၤသးအါယၤဒီးဝဲဒၣ်, မိၢ်တဂၤနံၤလီၤမၤယၤအါယၤဒီးဝဲကွၢ်အံၤ, ဟဲတၢ်ပာ်စံးယၤလၢထံကျိပူၤဟဲထီၣ်ဟး နခီဒုလီၤပှၤထံက့ၤဒါ, မၤလၢပှၤယူၤညၣ်ထံၣ်တၢ်ဘၣ်, ထံဒုလီၤ. ပှၤလဲၤကိးပှၤယူၤညၣ်. ထံယိၤတၢ်နီၤ, ဒ်ထံယိၤန့ၣ်ညၣ်အိၣ်ယံၢ်ဘၣ်နီၤ, တၢ်ဂၤဒီးယိၤထံယံၤလီၤ, နထံၣ်ဘၣ်နီၤ, ညၣ်တအိၣ်ယံၢ်ဘၣ်အံၤ ဆိကမိၣ်နီၤ, ညၣ်တအိၣ်လၢယံၢ်ဘၣ်နီၤ, န့ၢ်ခံဘိဒံး, န့ၢ်ခံဘိဒံးဧါ, ဟဲလဲၤကွၢ်ဆါကွၢ်, န့ၣ်, အမိၢ်ယူၤကွၢ်သးယံၢ်, ကွၢ်ကွၢ်ကွၢ်, အိ ကနၣ်ဒီးယံၤ, ညၣ်ဖိအနီၢ်ဘဲတၢ်ဖီစုဖံ, ပှၤညၣ်, ပအိၣ်လၢနညၣ်အိၣ်လၢပီၣ်လဲၣ်ပူၤန့ၣ် အဝဲအီၣ်အံသၣ်ဃီ, အတဝံၣ်ယါသိးညၣ်ထံဖိတလိညါဘၣ်, ယအိၣ်လဲၤအိၣ်လၢအီစထြ့လယါ, အီစထြ့လယါဟဲက့ၤဟး, ဟးကၠီၤဖိသၣ်ညါန့ၣ် ဟးဘၣ်လၢကျါလ့ကျါထံကျိဘၣ်န့ၣ်, လဲၤအိၣ်လၢကၠီ, လၢဟဲက့ၤနာ်က့ယဖိဒိၣ်လၢအိၣ်ဖဲလဲၣ်, အိၣ်ဖဲထီၣ်လၢထီၣ်ဖဲ, နထးအီထံယိာ်အိၣ်ဒံးဧါ, အိၣ်ကၢ်ပူၤတီၤပူၤတီၤလီၤနီၤ, ဖဲလဲၣ် ကဲ ဒိတၢ်ဂီၤတဘ့ၣ်နၤဧၢ ဒိတၢ်ဂီၤ. Wanna catch frog? I wanna catch frog. ဒိညံတၢ်ဂီၤကနၤနီၤ, လၢဆဲးဖုလီၤဟုဖၢက့ၤ, မၤမၤလၢဆဲးဖုလီၤဟုကဲ, ဟုဖၢဖၢ ဟုဖၢဖျိးလၢမၤမၤဆဲးအ့ၣ်, လဲၤလဲၤလဲၤ, ကွၢ်လဲၤတဘ့ၣ်က့ၤ မၤမူနီၢ်ထံၣ်, ဟဲလီၤလၢဝဲနီၤ. ဒ်တၢ်ဒိတၢ်ဂီၤတစ့နီတဘျီလၢ်နီၤ ကွၢ်အံၤဟးဟးလၢထံကျိပူၤအံၤမုာ်မး, ယၤ ယဒိလၢနီၢ်ဒိၣ်ခါန့ၣ် ကိညါယဲ လဲၤခီဖဲန့ၣ်အခိၣ်, ခိၣ်တဂၤန့ၣ်, ဒီးဖျါလၢပဲပဲဒီးပဲပဲ, နန့ၣ်ဖျါလၢပဲပဲန့ၣ်, ယန့ၣ်, ယန့ၣ်, နတဲပျးဝဲ, ဒီးယဲၢ်ခါယကွၢ်က့ၤဝဲလၢပဒိးန့ၢ် video ဒီး လၢခံဂၤ, လၢန့ၣ်ဂၤန့ၣ်အိၣ်တဂၤလီၤ, ဟဲလီၤဒီးပဒိတၢ်နၤဒီး, ပဒိတၢ်ဃီနၤဘ့ၣ်ခံဘ့ၣ်ယဲၢ် ပှၤဒိတၢ်အမူလဲလဲဒီး, good, good. You, me. You want to take one with us? ဟဲဝဲဝဲန့ၣ်, Oh my goodness. ဝဲဒၣ်န့ၣ်လၢ ဟဲပၢဟဲဝဲန့ၣ် မၤဖျါတၢ်ခံပူၤကဲ, ဖျါနၢ်ပၢကဒီးလံ, လၢနၤဟီန့ၣ် နတဖျါဘၣ်န့ၣ်. အါထီၣ်လံ အါထီၣ်လံ, Everybody's coming. ဘၣ်ယဲမ့ၢ်မၤကျဲယဲ. I'm gonna come too. She's like, no, you can't take pictures. အတဲဒၣ်, ပှၤဒိ, ယဲကွၢ်လၢနီၢ်ခိခိၣ်အဖျၢၣ်န့ၣ်လဲၣ်, အတၢ်တတုၤဘၣ်. အကနီၢ်ခိခိၣ်ဒၣ်. ယိၤစံအကိာ်န့ၣ်. ယခိၣ်ခိၣ်. ဒီးတဝံၤဒံးဧါ. လံာ်ယါန့ၣ်မဲတဂ့ၤဒ်နၤ မ့ၢ်ဒိတၢ်န့ၣ်. Selfie, another selfie. ဒိးန့ၢ်ကွၢ်ပှၤကျါန့ၣ်ခီ ဘၣ်ဒိကနၤ, ဒိးန့ၢ်ပာ်န့ၣ် ကွၢ်န့ၣ် ဒိးန့ၢ်ပှၤဒီဒူၣ် နဒိကလဲၣ်. ဒိ နကဒိးန့ၢ်ယဂီၢ်ယဲ, ယကလဲၤခီဖဲန့ၣ် ဒိးန့ၢ်ယၤ, ဒိယၤနဒိကိးန့ၣ်, ယၤန့ၣ်, လၢနၤဆံဆါ လၢနၤဆံဆါ. ဟဲကွၢ်ဃုဝဲညၣ်လၢဘိဝဲ. ပှၤဟးဘၣ်လၢထံခိၣ်နူာ်ကျါယါအံၤ, ဒီးတၢ်တဘၣ်လဲၣ် တၢ်ခးနူာ်ဒိၣ်မး, ခးနူာ်ဒိၣ်ဘိဃံဒိၣ်လီၤ. ကွၢ်, က့မိၢ်နူာ်ဒိၣ်လၢခါအံၤ အဘိသွါယဲၢ်နီၤ. မ့ၢ်ယလီၤ, အမိၢ်နၤ, ဟဲဃီၤဝဲ, ဟဲဃီၤသ့ဧါ, ဟးဘၣ်, န့ၣ်နၤ, အဝဲ, ကိးကျ့သၣ် ကိးကးသၣ်မးလံ ကိးကး, ကိးကးအိၣ်ခိၣ်ခံခိၣ်, ကုၢ်မံၤသ့ဃီ, နကါဟဲကွၢ်တၢ်ဖဲခိၣ်ယံၤမး, နဲထိစဲးနီၤ, ဟဝါ, ခုၣ်လၢဒီဒူၣ်ယံၤ မူက့မူ, နီၢ်ဘၣ်လၢမ့ၢ်အံၤထါစံၣ်ပျီပူၤလံနီၤ, ခုၣ်လၢဒီဒူၣ်ဒီးဝဲမး, ခုၣ်လၢ်မ့ၢ်ခုၣ်လၢ်မ့ၢ် ယမူ, ကဘ့အီၣ်ခုၣ်လၢ်က့ၤဝံၤအီၣ်မး ခုၣ်လၢ်တဝံၤမး, ဟါ, ယအိၣ်ဒီဒူၣ်ဒီး, ဟါ, ဟဲလဲၣ်, အဲၣ်အီၣ်ယၤ အဲၣ်အီၣ်ဘိၣ်ဘိၣ်ဘိၣ်လၢ်, ဒ်မး, ယန့ၣ်ဂၤဒီး ကၢၣ်က့ၤတၢ်လဲၣ်, ယဲယဖၢကိၣ်အူယဲ, အီၣ်မူၣ်သၣ်, ကဲ, ယကဒိးန့ၢ်တၢ်ဂီၤဘ့ၣ်, နကွၢ်လီၤကွၢ်လၢန့ၣ်န့ၣ် တဲဝဲ, နဟဲတၢ်လီၢ်လိၣ်နီၣ်ဘၣ်လၢပုၢ်ဖိဝဲၢ်ဖိနီၣ်ဘၣ်မတၤဂၤလဲၣ်, ကဲ, နတဲ တဲတၢ်မုာ်နီၣ်အံၤန့ၣ် မ့ၢ်ဒိးန့ၢ်တၢ်ဂီၤန့ၣ်, ကဲမၤလၢသီ 3, 2, 1, go, ကဲတၢ်လီၢ်လိၣ်မး, တၢ်လီၢ်လိၣ်နီၣ်ဘၣ်လၢ, မ့ၢ်တၢ်ကံၢ်ပျီ, ပှၤနီၣ်ဘၣ်လၢပၢ်, တယုၢ်တညိန့ၣ်, မ့ၢ်တထံၣ်သးလၢ ပကၢ်ဟံၣ်အဖိ, ဘၣ်ဒီး, သုဝဲတအိၣ်ဘူးအီၤန့ၣ် အိၣ်တဒုလၢ်, အိၣ်က့ၤဖဲတၢ်ဘၢၣ်စၢၤ လၢ, ပုၢ်ဝဲၢ်အိၣ်လၢက့ၤလၢက့ၤလၢ ပၢ်အိၣ်လၢက့ၤစ့လၢ, လၢပုၢ်ဝဲၢ်ဟဲက့ၤအိၣ်ကိးနၤ, ပုၢ်ဝဲၢ်ဟဲက့ၤ, ပုၢ်ဝဲၢ်ဟဲက့ၤအိၣ်ကိးဘျုးဘျုး, ပုၢ်ဝဲၢ်က့ၤဒီးလီၤ ပုၢ်ဝဲၢ်မ့ၢ်က့ၤလီၤ, ကွၢ်ဆၢက့ၤဒီးဘၣ်လီၤ ယၤကတကဲလၢအယံၤလဲၣ်, ယၤယၤဝဲက့ၤလံ, ယၤယၤဝဲလဲၤပူၤ, လိၣ်လၢက့ၤလီၤန့ၣ်, ဆၢမိၣ်ညါဒီး ဆၢမိၣ်ဆၢပၢ်က့ၤဒီး, မ့ၢ်တဲကတိၤဒုၣ်ပၢ်ဂၤဒၣ်, မ့ၢ်တဲလၢလိၣ်လၢက့ၤဒီး တဲဒုၣ်ပၢ်ဂၤက့ၤတအိၣ်နီတဘျီဒီး, ကနၤဟဲက့ၤအိၣ်ကိးနၤတုၤလၢၤဘၣ်, အိၣ်တ့ၢ်ပှဲၤဂၤလဲၣ် ဟဲက့ၤအိၣ်ကိးနၤဘၣ်န့ၣ်, အိၣ်တ့ၢ်, ဒုၣ်ပၢ်ဒီးအကစၢ်ဘၣ်, ဘၣ်တဲယၤလီၤ ဘၣ်တဲ ဘၣ်တဲလၢ, မၤမၤဒ်, မၤမၤဒ်, နဘၣ်လဲၤအိၣ်ကိးဒီးနီၤ, ပလဲၤအိၣ်ကိးလၢတတုၤတစ့တဘၣ် မ့ၢ်တုၤမ့ၢ်စ့န့ၣ် လဲၤဖးဒံးလံ, မ့ၢ်ကက့ၤ, တဲယံာ်ယံာ်ဟဲကိးဟီၣ်ဒီးနီၤ မုာ်တၢ်တနၤစံးဘျီ, ဟးဟးလၢစံးဘျီပယါ မိၢ်တဲကဝဲ, ထံကျိဟးဂီၤဘျီဘျီ, ပမ့ၢ်ဟဲက့ၤတလိၣ်လဲၤလၢခူလၢဝ့ၢ်ဘၣ် တၢ်ဆူးတၢ်ဆဲးနီၤ, ဟးလၢကစၢၢ်ခိၣ်လိကျါယါမုာ်နီၤ, နအိၣ်ဘျဲလံက့ၤ နက့ၤဟး, ဒီးပှၤ, မုၢ်ဃုန့ၣ် မုၢ်အိၣ်ဘှံးန့ၣ် ပှၤဟးလူၤဃု, လၢပှၤကမံအလီၢ်လီၤ ပှၤထီၣ်လၢပှၢ်ပူၤတဂၤယံၤယံၤ, မ့ၢ်ဟဲပှၢ်ဖဲဟးမ့ၢ်တလံၣ်ထံကျိနံၤ, အီလုၢ်ထံအီလုၢ်နိထံလၢ, လဲၤလၢနထံအကဆှီတအိၣ်နီဘိ ထံန့ၣ်အီၣ်ဘူၣ်အဟီၣ်ခိၣ်ဘိဒဲးလဲၣ်, အ့ၣ်ဖံဒၣ်ဖီတ့ၢ်အီၣ်တၢ်မုာ်တၢ် ဘၣ်ဟဲမံ, ဘၣ်ဟဲမံကထၢပှၤပၢ်, ယဘၣ်ဟဲမံ, ယဘၣ်, ဟဲမံဖံဟဲအီၣ်လုၢ်ထံဖံ ဘၣ်ဟဲမံနၤဒီးဆံး, ဟ့ၣ်ဒုးအကါဖးဒိၣ်ဘျီ ပဟဲလၢကါဖးဒိၣ် ဟဲတီၢ်, တၢ်လီၢ်မံလီၢ်ဒါ ဟဲမံနၤန့ၣ်မ့ၢ်လံနီၤ လၢသုကမၤခဲခဲ သုက့ၤထီၣ်ကးလၢမုၢ်ဒု ခဲခဲက့ၤထီၣ်ကးလၢ ဒီးပဘၣ်က့ၤတၢ်ဖျီမး, အ့ၣ်နၢ်ပၢၢ်နၢ်ပၢၢ်, န့ၣ်, မ့ၢ်နမံၤပှၢ်ဟးတုၤလၢအသးသ့လၢၤဘၣ်န့ၣ်, ဝဲမံၤပှၢ်ကနါယဲ သံလံနီၢ်ကၢ်လံဝဲဒၣ်, Yeah, we like camping here. Keep going, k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 eep going. Keep going, ဒါပဟဲမံတနၤ, က့ၤဟဲလၢဝ့ၢ်ပူၤတမုာ်ဒီးယဲ, ဟးမံမုာ်ဒီးယဲမုၢ်, ထဲပှၤပၢ်ဒဲးဒိးဟဲမံ, ဟဲက့ၤအီၣ်နုာ်ပှၤဒိၣ်ဟီၣ်ရူၤရူၤလီၤ, အီၣ်တၢ်ဝံၣ်ဧါ ထီၣ်ခးလၢ်လၢဂၤနံၤဝဲဒီး, နဲတဂၤန့ၣ် ယ video ဖျၢၣ်အပူၤန့ၣ်, နကလုၢ်သီၣ်အါကတၢၢ်လီၤ ဒိၣ်ကတၢၢ်လီၤ, ပှၤဟီၣ်ဒီးပှၤနံၤအပှဲၤထါလၢယတၢ်လၢပူၤ, အမ့ၢ်ဟီၣ်ဒီးတဲပှၤဟီၣ်ဆူၣ်, အမ့ၢ်နံၤတဲဝဲသးနံၤဆူၣ်, တဲဒၣ်ဧၢ, တဲဒၣ်မ့ၢ်အတၢ်ဟဲထီၣ်က့ၤဖဲလဲၣ်ညါဘၣ်, ကွၢ်ဖျီၣ်ခံဘ့ၣ်န့ၣ် အ့ၣ်ကွၢ်န့ၣ်, တဲတဲယိယိသ့မ့ၢ် တဲတရူးဘၣ်နသးဒီး နထူးဘၣ်နဖျီၣ်ခံဘ့ၣ်န့ၣ် နခီၣ်ဒ့န့ၣ် ဒ့ခွ့ကၠီလံ. နလူၤအဝဲ သ့ၣ်ညါအလီၤဘှံးယါလဲၣ်. တၢ်မိၢ်ဟဲကုၢ်တၢ်မ့ၢ်အိၣ်ဖဲ ယကးတၢ်လၢထံကျိနံၤ ဆိကမိၣ်ကမုာ်နီၤ. ဒ်လဲၣ်, ဆိကမိၣ်ပှၤအိၣ်ဖဲလဲၣ်. လၢပာ်အံၤပာ်နါဒၢ မၤသးဒွးတဘၣ်လဲၣ်မ့ၢ်ယ အဝၤဒ်ကအိၣ်ယလဲၣ်တၢ်အံၤ မၤသးန့ၣ်လီၤဃာ်က့ၤ ယဒွးက့ၤတဘၣ်လဲၣ်ယ ဝၤအိၣ်ဒီး ပာ်ဒီးမၤယံာ်ဝဲသးမ့ၢ်လီၤတံၢ်လီၤဆဲးက့ၤက့ၤ တၢ်ခဲနက့ၤအီၣ်တုၤနကဖျီသးလဲၣ် ယဒွးတၢ်တဘၣ်လဲၣ်. မၤဂ့ၤ ဝဲဘၣ်ယိၤခွံ ဆၢဘၣ် control your queen. We very happy. Happy. Happy man. ခဲဒုး ပဟးလၢထံကျိပူၤဝံၤလံ, အီၣ်ဒၣ်အီၣ်ဒၣ်ဝံၤလံ လီၤဒုးပက့ၤလၢ ဟဲဟးလၢမဲၢ်ပိကျိနီၤဝဲ, ပက့ၤလီၤကဒါလၢတၢ်လဲၤထါ okay, see you.